နံၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် တနံၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ R2K Radio အတၢ်ကစီၣ်, တၢ်ကစီၣ် R2K Radio န့ၣ် လၢ Facebook ပူၤန့ၣ် လဲၤက့ၤဝဲဒၣ်အမံၤလၢ ဝံသးစူၤ Radio ကီၢ်လါကီၢ်သူလ့ၤ R2K အဝဲလဲၤက့ၤဝဲဒၣ်အမံၤလၢ Facebook ပူၤကကန့ၣ် တၢ်ကစီၣ်တခါအံၤန့ၣ် R2K ကွဲးလီၤဝဲဒၣ်အခိၣ်တီကကအံၤ တဲဝဲဒၣ် ပှၤမၤကမၣ်ဟီၣ်ခိၣ်ဒီဖျၢၣ်သုးကွီမ့ၣ် အသုးမုၢ်ဒိၣ်အဘိးဘၣ်ရၤလီၤ KNU မ့ၢ်တၢ်မၤပျီမၤဂီၤအသိးန့ၣ် မ့ၢ်ဒၣ်တၢ်ဘျၣ်က့ၤဃါက့ၤပှၤကညီအဃိ တလိၣ်ကနၣ်ဃုာ်အီၤဘၣ်အဂ့ၢ် KNU ခီၣ်ဆၢက့ၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ ပထံၣ်ဘၣ်လၢဖဲမဟါတနံၤ ပယီၤန့ၣ်ဒီးထုးထီၣ်ဝဲဒၣ်အလံာ်ခံဘ့ၣ် ယဲဒၣ်ဃီယဖးပယီၤကျိာ်တဘၣ်ဘၣ်ညါ ဘၣ်ဆၣ်သနာ်က့ဒီး ယသ့ၣ်ညါလၢမ့ၢ်ဝဲဒၣ်လံာ်လၢအတဲအၢတဲသီဝဲဒၣ်ကီၢ်သူလ့ၤ အဃိသတးဒီးန့ၣ်ဒီးလံာ်တဘ့ၣ်န့ၣ်ဒုး ယခွဲးတရူးဒုးခွဲးတရူးဘၣ်တံၤသကိးတဂၤက့ၤ ယမၢ အကွဲးန့ၢ်ပၠးကွၢ်ယၤ ယဆိကမိၣ်သးဘၣ်ဒီးအဝဲတချုးဘၣ်အဃိသတးဒီးတထံၣ်ပၢထီၣ်ဘၣ် ဘၣ်ဆၣ်သနာ်က့ဒီး အဝဲတဘၣ်တၢ်နီတမံၤဘၣ် တၢ်ကစီၣ်တခါအံၤန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤလီၤ လၢ KNU တကပၤန့ၣ်ဒီး ခီၣ်ဆၢက့ၤဝဲ တဲဝဲဒၣ်လၢမ့ၢ်တၢ်ဘျၣ်က့ၤဃါက့ၤပှၤကညီ တဲဝဲဒၣ်ကကန့ၣ် ဒီးအတၢ်ကတိၤတဖျၢၣ်ဒီး ယတနၢ်ဟူဘၣ်နီတခီၣ်ဘၣ်အံၤ တၢ်ဘျၣ်က့ၤဃါက့ၤခါအံၤ မ့ၢ်အခီပညီကကလဲၣ် ယအီၣ်တဘၣ်ဘၣ် ဘၣ်ဆၣ်သနာ်က့ဒီး ယဆိကမိၣ်သး ပှၤကွၢ်ယတၢ်ကစီၣ်သ့ၣ်တဖၣ်ဒုးကနၢ်ပၢၢ်ဝဲဒၣ်ဒၣ်ခီ ယကဖးဖျါဒ်သိးဒီးတၢ်ကွဲးဝဲဒၣ်အသိး တၢ်ကစီၣ်တနံၤညါအံၤခီန့ၣ်ဒီး R2K ကွဲးလီၤဝဲဒၣ်ဖဲ လါအီကူး 29 သီ 2025 ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်ခိၣ်တီဖီလာ်တဲဝဲသုးမုၢ်ဒိၣ် အမၤသံမၤဝီ ထံဖိကီၢ်ဖိကမျၢၢ် ဒီးတၢ်မၤကမၣ်ဟီၣ်ခိၣ်ဒီဖျၢၣ်သုးကွီမ့ၣ်တဖုအံၤ အဘိးဘၣ်ရၤလီၤလၢ KNU မ့ၢ်တၢ်မၤပျီမၤဂီၤကရၢန့ၣ် မ့ၢ်ဒၣ်တၢ်ဘျၣ်က့ၤဃါက့ၤပှၤကညီအဃိ တလိၣ်ကနၣ်ဃုာ်အီၤဘၣ်အဂ့ၢ် KNU လီၢ်ခၢၣ်သးထီဘိကမံးတံာ် ဒီးပှၤကတိၤတၢ်ပၢ ပဒိၣ်စီၤတီနံၤ တဲခီၣ်ဆၢက့ၤဝဲန့ၣ်လီၤ. ယဆိကမိၣ်သး တၢ်ဂ့ၢ်ဒ်အံၤဒုးကဘၣ်တုၤလၢပဒိၣ်တီနံၤအအိၣ် ကြၢးဝဲဘၣ်ဝဲလီၤ. ကဘၣ်မ့ၢ်ပှၤတဂၤအံၤလီၤ လၢကတိၤခီၣ်ဆၢကဒါက့ၤ ပယီၤသုးအတၢ်ကတိၤဒ်အံၤန့ၣ် အဃိသတးဒီးန့ၣ်ဒုး အဝဲန့ၣ်ယိၤတဲမွဲထူခိၣ်မးနီၤ မ့မ့ၢ်ပှဲၤထိဒုး ပှၤဃုထၢပှဲၤထိလၢ အဘၣ်လီၤအသးမဲာ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တၢ်မၤပျီမၤဂီၤသုးမုၢ်ဒိၣ် လၢဘၣ်တၢ်တီခိၣ်ရိၣ်မဲအီၤလၢမ့ၢ် online တဖုအံၤ ထုးထီၣ်ဘိးဘၣ်ရၤလီၤဝဲ KNU မ့ၢ်ကရၢတဖိးသဲစး ဒီးတၢ်မၤပျီမၤဂီၤကရၢဖဲ 2025 နံၣ် လါအီကူး 28 သီအနံၤ ဟါခီလီၤန့ၣ်လီၤ. ဖဲမဟါတနံၤလၢဟါခီလီၤ ပယီၤသုးထုးထီၣ်ဝဲဒၣ် လံာ်ပရၢတဘ့ၣ်န့ၣ် အဃိသတးဒီးဒ်သိးလၢယတဲန့ၣ်လီၤ ပဲာ်အၢပဲာ်သီဝဲဒၣ်ကီၢ်သူလ့ၤဒုး ယဆိကမိၣ်သး တၢ်ဂ့ၢ်ဒုးကအိၣ်တဘျုးမံၤတဘျုးမျိုးဒၣ်ခီ ကွဲးကဒီးဝဲဆူမဲာ်ညါ တဲဝဲဒၣ်မ့ၢ် online လၢအဘိးဘၣ်ရၤလီၤဃာ်ဝဲ အနီၢ်ကစၢ်ဒ်ပတြိၤကီၢ်ခိၣ်အံၤ KNU န့ၣ် ဒုးကဲထီၣ်တၢ်မၤတံာ်တာ် လၢထံကီၢ်တၢ်ဘျၢသဲစး တၢ်ဒိၣ်စိဂ့ၢ်ဝီမ့ၢ်ဂ့ၤ ထံကီၢ်တၢ်အိၣ်ဂၢၢ်ဆိးကျၢၤ ဒီးထံဖိကီၢ်ဖိကမျၢၢ် အတၢ်မုာ်တၢ်ခုၣ်အဂီၢ်မ့ၢ်ဂ့ၤအဃိ တဖိးသဲစးကရၢတၢ်ဘျၢသဲစးအဆၢဒိၣ် 16 အဖီခိၣ် ဘိးဘၣ်ရၤလီၤဝဲ KNU မ့ၢ်တဖိးသဲစးကရၢအသိးအဂ့ၢ် တကးဘၣ် သုးမီၤစိရိၤအစုတီၤဖီလာ် လီၢ်ခၢၣ်သးတၢ်ဒုးလီၤပှီၢ်တၢ်မၤပျီမၤဂီၤကရၢစ့ၢ်ကီး ဘိးဘၣ်ရၤလီၤကဒီးဝဲလၢ KNU မ့ၢ်ပှၤမၤပျီမၤဂီၤကရူၢ်အသိးန့ၣ်လီၤ. အတၢ်ပရၢန့ၣ်အိၣ်ခံဘ့ၣ် တိခိၣ်တဖုန့ၣ်ဒီး မ့ၢ်ဝဲဒၣ်ပယီၤလၢအခိၣ်နၢ်သ့ၣ်တဖၣ်, ခံဖုတဖုန့ၣ်ဒီး ပယီၤသုးလီၢ်ခၢၣ်သးတၢ်ဒုးလီၤပှီၢ် ထုးထီၣ်စ့ၢ်ကီးဝဲဒၣ်တၢ်ပရၢတဘ့ၣ်, အခီပညီအတၢ်ပရၢခံဘ့ၣ်န့ၣ်ဒီး မ့ၢ်ဝဲဒၣ်တၢ်ကတိၤအၢကတိၤသီဝဲဒၣ် KNU ဒ်သိးသိးလီၤ. တၢ်ပှၤတဒုဃီမ့ၢ်ဒီး တၢ်ထံၣ်လဲၤဝဲတခါဃီန့ၣ်လီၤ. အဃိသတးဒီး ကွဲးကဒီးဝဲခီဖျိလၢ KNU န့ၣ် တၢ်ဒုးလီၤပှီၢ် တၢ်မၤပျီမၤဂီၤ တၢ်ဘျၢသဲစးအဖီခိၣ် တၢ်မၤလီၤပှီၢ်မၤဂီၤတဖၣ်ဒ်အမ့ၢ် ဒိးလီၤမ့ၣ်ပိၢ် မၤဟးဂီၤကွံာ် ထံဖိကီၢ်ဖိကမျၢၢ်အါအါဂီၢ်ဂီၢ်စူးကါဝဲ လၢ စူးကါဝဲ ကျဲ တိၤတဖၣ် ဝံၤဘျီန့ၣ် တဲဝဲဒၣ်ဒုးခးလီၤဝဲကျိဖးဒိၣ်တဖၣ်ဆူ ကမျၢၢ်အိၣ်အါဝ့ၢ်ဒီးဒူသဝီတဖၣ် ဝံၤဘျီန့ၣ် တဲဝဲဒၣ်ဒုးလီၤတ့ၢ် drone တဖၣ် မၤသံကမျၢၢ်လၢတၢ်ကမၣ်တအိၣ်တဖၣ် ထၢဖှိၣ်ဆူၣ်သုးသီ ပှၤတဲတၢ်ဂၤမ့ၢ်တဆှးလီၤက့ဘၣ် မၤဟးဂီၤထံကီၢ် ပၢတၢ်သူၣ်ထီၣ် လ့ၣ်ဧိၤ လီဧိၤ စဲးဖီကဟၣ် တၢ်ပီးတၢ်လီ ဒီးတၢ်ဖိတၢ်လံၤတဖၣ်ဝံၤ မၤကမၣ်ဝဲတၢ်မၤပျီမၤဂီၤ တၢ်ဖံးတၢ်မၤတဖၣ် ဖဲထံကီၢ်ပူၤအဂ့ၢ် လီၢ်ခၢၣ်သးတၢ်ဒုးလီၤပှီၢ် တၢ်မၤပျီမၤဂီၤကရၢ ဘိးဘၣ်ရၤလီၤဃာ်ဝဲဒၣ်ဝဲန့ၣ်လီၤ. အတၢ်စံးတၢ်ကတိၤသ့ၣ်တဖၣ်အံၤ ယကနၣ်ဘၣ်ဒီးအတဲလီၤကစၢ်သးခဲလၢာ်ခဲဆ့လီၤ. တဲဝဲဒၣ်ကီၢ်သူလ့ၤန့ၣ် မ့ၢ်ပှၤလၢအမၤဟးဂီၤတိၤမၤဟးဂီၤကျဲ ခးလီၤဝဲဒၣ်ကျိဖးဒိၣ်လၢပှၤဒၢးလၢပှၤလီၢ်လၢပှၤခူပှၤဝ့ၢ် ဝံၤဘျီန့ၣ်ဒီး တဲဝဲဒၣ်လၢ ဒုးတ့လီၤဒီး drop bomb တဖၣ် ဝံၤဘျီန့ၣ် တဲဝဲဒၣ်မၤသံကမျၢၢ်လၢအတၢ်ကမၣ်တအိၣ်ဘၣ်တဖၣ် ဝံၤဘျီန့ၣ် တဲဝဲဒၣ်ကီၢ်သူလ့ၤန့ၣ် အတၢ်ထၢဖှိၣ် ထၢဆူၣ်သုးလၢအသီ တဲဝဲဒၣ် ဝံၤဘျီန့ၣ်ဒီး တဲဝဲဒၣ်မ့ၢ်ပှၤမၤဟးဂီၤထံကီၢ်တၢ်ပၢ တၢ်သူၣ်ထီၣ်သ့ၣ်တဖၣ် နကနၣ်ကွၢ်န့ၣ် တၢ်အတဲတၢ်ဒီးတၢ် တဲဝဲဒီးမၤဟးဂီၤစ့ၢ်ကီးတၢ်ပီးတၢ်လီတၢ်ဖိတၢ်လံၤတဖၣ် မၤကမၣ်ဝဲတၢ်မၤပျီ တဲတၢ်တခါ အနီၢ်ကီၢ်န့ၣ် အကစၢ်ခဲလၢာ်ခဲဆ့လီၤ. တၢ်တခါန့ၣ် တဘၣ်ဃးဒီးကီၢ်သူလ့ၤဘၣ်, တမ့ၢ်လၢပတဲဂ့ၤပကီၢ်သူလ့ၤဘၣ်, ဒီးတၢ်တခါန့ၣ် ပှၤဝဲန့ၣ်တၢ်ပှၤဂုာ်ကျဲးစၢး ဒ်သိးဒီးပှၤထံဖိကီၢ်ဖိသ့ၣ်တဖၣ် သုတဘၣ်သံဘၣ်ဆါလၢပယီၤသုး အတၢ်မၤတဂ့ၤအဂီၢ်န့ၣ်ဒီး ပဂုာ်ကျဲးစၢးကျဲကိးဘိဒဲးလီၤ. ဒီးတၢ်ပသ့ၣ်ညါပယီၤသုးအတၢ်မၤအၢမၤသီသ့ၣ်တဖၣ်န့ၣ် ပကလဲၤမၤဒ်သိးဒီးပယီၤသုးအတၢ်မၤအၢမၤသီဘၣ်လဲၣ်. ပှၤခးလီၤတၢ်တအိၣ်ပယီၤ, ပှၤမၤ ပှၤထၢဆူၣ်သုးတအိၣ်ပယီၤ, ပှၤဒိးလီၤမ့ၣ်ပိၢ်တအိၣ်ပယီၤ, အတဲတၢ်တခါန့ၣ် အမဲာ်တဆှးဘၣ် ယတဲနၤ တၢ်လၢပယီၤ ယကနၣ်တသ့ဘၣ်. ဝံၤလီၤန့ၣ် ကွဲးကဒီးဝဲတဲဝဲဒၣ် မင်းအောင်လှိုင် ဒီးတၢ်မၤပျီမၤဂီၤ သုးမုၢ်ဒိၣ်အတၢ်ဘိးဘၣ်ရၤလီၤန့ၣ် မ့ၢ်ဒၣ်တၢ်ဘျၣ်က့ၤဃါက့ၤပှၤကညီလီၤအဂ့ၢ် ကတီၢ်ခဲအံၤန့ၣ် ဟီၣ်ခိၣ်ဘီမုၢ် ဒီးဟီၣ်ခိၣ်အမဲာ်သၣ်အဖီခိၣ် ပယီၤသုးမုၢ်ဒိၣ်အံၤ မ့ၢ်ကရၢတဖုလၢအမၤပျီမၤဂီၤတၢ်နီၢ်နီၢ်အဂ့ၢ်န့ၣ် ဟီၣ်ခိၣ်ဘီမုၢ်စံၣ်ညီၣ်ပီတ့ဝဲၤဒၢးတဖၣ်လၢအမ့ၢ် ICJ, ICC ဒီး Argentina စံၣ်ညီၣ်ပီတ့ဝဲၤဒၢးတဖၣ်အပူၤ တၢ်လိာ်ဘၢလိာ်ကွီၢ်ဃာ်သုးမုၢ်ဒိၣ်ဒီးသုးခိၣ်နၢ်တဖၣ် လၢသုးကွီၢ်မ့ၣ်အဖီခိၣ်တၢ်ဒုးနဲၣ်တခါလီၤအဂ့ၢ် ပဒိၣ်စီၤတီနံစံးဝဲန့ၣ်လီၤ. အဝဲန့ၣ် ပဒိၣ်တီနံက့ၤခီၣ်ဆၢကဒါက့ၤဝဲ အခီပညီန့ၣ်ဒီး တဲဝဲဒၣ်တၢ်လၢပယီၤသုးန့ၣ်လီၤ မ့ၢ်ပှၤလၢအအၢအသီဘၣ်မနုၤအဃိသတးလဲၣ် လၢဟီၣ်ခိၣ်ဒီဖျၢၣ်အကွီၢ် ဒ်သိးဒီး ICC, ICJ မ့ၢ်ဂ့ၤ ထုးထီၣ်ဃာ်တၢ်ဖီၣ်လၢ Argentina သနာ်က့ အဝဲ အစံၣ်ညီၣ်ပီတ့အရူန့ၣ် လိာ်ဘၢလိာ်ကွီၢ်ဃာ်ဝဲပယီၤသုးခိၣ်နၢ်သ့ၣ်တဖၣ်န့ၣ်အိၣ် အဃိသတးဒီး ပှၤလၢအတဲတၢ်ဒ်န့ၣ်န့ၣ် တမ့ၢ်ပှၤကညီ ပှၤလၢအမၤတၢ်ဒ်န့ၣ်န့ၣ် တမ့ၢ်ပှၤကညီဘၣ် မ့ၢ်ဒၣ်ပယီၤသုးတဖုအံၤလီၤ. ဝံၤဘျီန့ၣ် ကွဲးကဒီးဝဲ တဲဝဲဒၣ်အပတီၢ်တအိၣ်ထီၣ်ဘၣ်လၢတၢ်လီတၢ်ဝ့ၤ လၢအလီၤရၢလီၤစၢၤဝံၤ တၢ်ဘျၣ်က့ၤဃါက့ၤပှၤကညီ စးကးမးအဃိ တလိၣ်လၢပဘၣ်ကနၣ်ဃုာ်အီၤဘၣ်အဂ့ၢ် ပှၤမၤပျီမၤဝီတၢ်နီၢ်နီၢ် ဒီးဟီၣ်ခိၣ်ဒီဖျၢၣ်အပတီၢ် ပှၤမၤကမၣ်သုးကွီၢ်မ့ၣ်န့ၣ် အကဲမတၤလဲၣ်, ပှၤလၢအဘိးဘၣ်ရၤလီၤတဖိးသဲစးကရူၢ်န့ၣ် အကဲမတၤလဲၣ်န့ၣ် အဂ့ၢ်န့ၣ် တၢ်မ့ၢ်ကွၢ်လၢတၢ်လိာ်ဘၢလိာ်ကွီၢ်ဃာ်အဝဲသ့ၣ်လၢ ICC, ICJ ဒီး Argentina စံၣ်ညီၣ်ပီတ့ဝဲၤဒၢးအဖီခိၣ်န့ၣ် တလိၣ်လၢဘၣ်ဒုးနဲၣ်ပၠးလီၤလီၤဆီဆီဘၣ်အဂ့ၢ် ပဒိၣ်စီၤတီနံစံးဝဲန့ၣ်လီၤ. အခီပညီန့ၣ် ပဒိၣ်တီနံတဲဝဲဒၣ်လၢ ဒ်သိးဒီးတၢ်အိၣ်သးနီၤလၢ ICC မ့ၢ်ဂ့ၤ ICJ မ့ၢ်ဂ့ၤ Argentina မ့ၢ်ဂ့ၤ အသုဝဲသ့ၣ်တဖၣ်တၢ်ဟူးတၢ်ဂဲၤလၢပယီၤသုးသ့ၣ်တဖၣ်အဖီခိၣ်န့ၣ် အဖျါခြၢၤကျါလံ တလိၣ်တဲလၢၤဘၣ်. ပှၤအၢပှၤသီန့ၣ် မ့ၢ်မတၤလဲၣ်န့ၣ် နအီၣ်ဘၣ်လီၤ အဲၣ်ဒိးတဲဝဲဒၣ် ကကန့ၣ် ဝံၤဘျီန့ၣ် ကွဲးက့ၤဝဲဒၣ်လၢအကတၢၢ်တဲဝဲတၢ်ဃုထၢ လၢသုး commission ကရဲၣ်ကျဲၤမၤအံၤအဖီခိၣ် လ့ၤတက့ၤတတူၢ်လိာ်ဝဲဘၣ်အဂ့ၢ်န့ၣ် KNU တပၤထုးထီၣ်ပာ်ဖျါဃာ်ဝဲ အတၢ်ပာ်သးန့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ဂ့ၤလီၤ. ဘၣ်မနုၤအဃိသတးလဲၣ် တၢ်လၢ ပယီၤသုးတဖုအံၤ အဝဲမ့ၢ်တဲအၢနၤ နဒုးလီၤတံၢ်လီၤ နဘၣ်ကရီခီၣ်ဆၢလီၤ. နမ့ၢ်တခီၣ်ဆၢဘၣ် နမ့ၢ်အိၣ်ဃဲၤန့ၣ် တၢ်လၢပယီၤန့ၣ် အဝဲဒ်အမ့ၢ်ဝဲထံကီၢ်အပတီၢ်အသိး အလံာ်ပရၢမ့ၢ်ဂ့ၤ အတၢ်ရၤလီၤမ့ၢ်ဂ့ၤ တၢ်ခီၣ်ဆၢမ့ၢ်တအိၣ်ဘၣ်န့ၣ် ထံဂုၤကီၢ်ဂၤကပာ်လၢအဝဲန့ၣ် မ့ၢ်တၢ်ရၤလီၤလၢအဘၣ်လၢအတီလၢအဖိးသဲစးလီၤ. အဃိသတးဒီးန့ၣ် ပကဘၣ်ခီၣ်ဆၢအီၤဒ်အံၤလီၤ. မ့ၢ်သ့န့ၣ် ကဘၣ်အိၣ်စ့ၢ်ကီးဒီးလံာ်လၢထုးထီၣ်လၢအဖိးသဲစး လၢကျိာ်လၢကီၤလၤဝါကျိာ်လၢမတၤဒုအကျိာ်လဲၣ်သ့ၣ်တဖၣ် အန့ၣ်ဘၣ်န့ၣ် ယဆိကမိၣ်သးလၢပကဘၣ်ဒုးသ့ၣ်ညါစ့ၢ်ကီးထံဂုၤကီၢ်ဂၤ တထံၣ်ဃီစ့ၢ်ကီး ပမ့ၢ်တဒုးသ့ၣ်ညါဘၣ်ဒုးလီၤတံၢ်လီၤ. ဒ်သိးဒီးပယီၤအတၢ်ပၢၤအၢပၢၤသီအသိးန့ၣ် ပှၤကဆိကမိၣ်လၢပကဲတၢ်ဒ်န့ၣ်န့ၣ်လီၤ. အဃိန့ၣ်ဒီးအဝဲအံၤ မ့ၢ်တၢ်လၢအဘၣ်ဒီးအကြၢးဝဲ နီၢ်နီၢ်လီၤ လၢပကဘၣ်ခီၣ်ဆၢကဒါက့ၤ ပယီၤသုးအတၢ်ကတိၤလၢအတမ့ၢ်တတီဘၣ်အံၤသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.